ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံနီၢ်ဂၤဒဲး, တနံၤညါအံၤ ယအိၣ်ဒီးတၢ်ကစီၣ်ပိာ်ထွဲထီၣ်ခံတစဲးဖိ, ဖဲအပူၤကွံာ် ယတဲဘၣ်ဃးဒီးတရူးအဝဲစံၣ်ဖျိးခံဂၤ, ဖဲဝ့ၢ်မဲၢ်ဆီး လၢယိၤပၢၤကီၢ်လဲၤဖီၣ်န့ၢ်အသုဝဲခဲလၢာ်န့ၣ် 12 ဂၤမ့ၢ်နီၤ. ဖဲန့ၣ်အဆၢကတီၢ်ခါန့ၣ်ဒီး ဖဲပှၤလဲၤဖီၣ်န့ၢ်အသုဝဲ 12 ဂၤဝံၤအလီၢ်ခံဘျီဒီး အဝဲအတကိးသ့ၣ်တဖၣ်န့ၣ်ဒီး ဟဲလုၢ်အီၣ်ဝဲဒၣ် အသုဝဲ 12 ဂၤန့ၣ် န့ၣ်ဘျီဒီးလုၢ်အီၣ်ချုးစ့ၢ်ကီးဒီး ယိၤပလံးဖဲမဲၢ်ဆီးစ့ၢ်ကီး, ဒီးအီၣ်အီၣ်အီၣ်တၢ်ဝံၤဒီးမုၢ်နၤယိးထီၣ်ဘျီ ဒ်သိးဒီးယတဲတလံၤန့ၣ် အလီၤမၢ်ဝဲဒၣ်ခံဂၤ. တၢ်ဂ့ၢ်ဝဲန့ၣ် ပိာ်ထွဲထီၣ်သးန့ၣ် ပှၤလူၤဃုသ့ၣ်ညါက့ၤဝဲဒၣ် ဖဲအလီၤမၢ်ဆၢကတီၢ်ခါန့ၣ် ပှၤကွၢ်က့ၤဝဲဒၣ် camera လၢပှၤပာ်ဝဲဒၣ်လၢကျဲမုၢ်ခိၣ်သ့ၣ်တဖၣ်ဝံၤန့ၣ်ဒီး အဝဲ တရူးခံဂၤန့ၣ် လဲၤဒိးထီၣ်ဝဲဒၣ် taxi လၢ hotel တဖျၢၣ်အမဲာ်ညါ တဲဝဲဒၣ်ကၠီၤစုၤလိာ်သးဒီး အဝဲပၢၤကီၢ်အရူန့ၣ် အမ့ၢ် 300, ယဆိကမိၣ်သးအဝဲ hotel တဖျၢၣ်န့ၣ် ကမ့ၢ်အဝဲဒၣ် DK န့ၣ်လီၤ, โรงแรมดวงกมล ယဆိကမိၣ်ကန့ၣ်မ့ၢ်နီၤ. တၢ် โรงแรม အိၣ်ဘူးဖဲန့ၣ်ဒီး အိၣ်တၢ်တဖျၢၣ်န့ၣ်လီၤ. ယဆိကမိၣ်ဒ်န့ၣ် မ့တမ့ၢ်ဘၣ်ခီ မ့ၢ်ကမ့ၢ်လၢ สุวรรณวิท တဖျၢၣ်ခီ တဲတဘၣ်ဘၣ်. ဖဲတၢ်ကပိာ်တၢ်ကပၤန့ၣ် hotel အိၣ်ဘူးဒၣ်တၢ်ဖဲန့ၣ်န့ၣ် တဖျၢၣ်ခံဖျၢၣ်လီၤ. အဃိသတးဒီးန့ၣ် camera တဲဝဲဒၣ်လၢ ပှၤခံဂၤန့ၣ် လဲၤထီၣ်စံၣ်ဒိးထီၣ်ဝဲဒၣ် taxi ဖဲန့ၣ်န့ၣ်, ဒီးတဲဝဲဒၣ် တၢ်တယာ်ဝဲဒၣ်လၢပှၤခံဂၤန့ၣ် ကလဲၤအိၣ်ခူသူၣ်ဝဲဒၣ် လၢယိၤအတၢ်ကစီၣ်န့ၣ် တဲဝဲဒၣ်လၢ กองกำลังพิทักษ์ชายแดน တဲဝဲဒၣ်ကလဲၤအိၣ်ခူသူၣ်လၢ အဝဲဒၣ်သုးပၢၤကီၢ်ဆၢအတၢ်အိၣ်တၢ်ဆိၣ်အလီၢ်န့ၣ်လီၤ. မ့ၢ်လၢသုးပၢၤကီၢ်ဆၢအတၢ်လီၢ်န့ၣ် တဲဝဲ ပယီၤပဒိၣ်သ့ၣ်တဖၣ်န့ၣ် လဲၤဝဲနုာ်လီၤတန့ၢ်ဘၣ်. အဃိသတးဒီး တုၤမ့ၢ်လၢယဖးတၢ်ကစီၣ်တခါအံၤဝံၤဘျီန့ၣ် လၢယကျိာ်ယကျါဒၣ်ယဲ အနီၢ်ကီၢ်န့ၣ် တဘၣ်ကူဘၣ်ဃးယၤနီတမံၤဘၣ်. ဘၣ်ဆၣ်သနာ်က့ဒီး မၤသးဒ်သိးဒီး အဝဲဒၣ်တဲဝဲဒၣ်လၢ တရူးခံဂၤန့ၣ် လဲၤအိၣ်ခူသူၣ်လၢ သုးခိၣ်ဆံၣ်သူးအတၢ်လီၢ်န့ၣ်လီၤ. အဲၣ်ဒိးတဲဝဲဒၣ်ကန့ၣ် မ့ၢ်လၢသုးခိၣ်ဆံၣ်သူးအတၢ်လီၢ်န့ၣ် တဲဝဲဒၣ်လၢပယီၤပဒိၣ်သ့ၣ်တဖၣ်န့ၣ် လဲၤဝဲနုာ်ဝဲဒၣ်တန့ၢ်ဘၣ်န့ၣ်လီၤ. တၢ်အဃိသတးဒီးန့ၣ် အဝဲန့ၣ်ဒုးအိၣ်က့ၤလၢပသုးခိၣ်ဆံၣ်သူးလီၤနီၤ. ဒ်အမ့ၢ်ပှၤကညီကဒဲကဒဲဒ်သိးဒီးနၤယၤပှၤအသိး, ယဆိကမိၣ်သးလၢအဝဲဒၣ်ဒုးကဘၣ်မၤတၢ်တမံၤမံၤမ့ၢ်နီၤ, ကဘၣ်ဟဲဆၢထၢၣ်တဲလီၤတၢ်တမံၤမံၤ အခီပညီဒီး မ့တမ့ၢ်ဘၣ်ဃီဒီး လူၤဃုကွၢ်ပၠးကွၢ်နီတစဲးဖိဧါ, မ့ၢ်အဝဲ ဒ်သိးဒီးယိၤပာ်ဒ့ၣ်ပာ်ကမၣ်ဝဲဒၣ်အသိးန့ၣ် မ့ၢ်အမ့ၢ်က့ဧါ လၢတဲဝဲဒၣ်လၢတရူးခံဂၤန့ၣ် လဲၤစံၣ်အိၣ်ခူသူၣ်လၢ BGF အတၢ်လီၢ်န့ၣ်လီၤ. ဒ်သိးဒီးယတဲမုၢ်ကီၢ်န့ၣ်နီၤ, ဒ်သိးဒီး ဒ်ပမ့ၢ်ပှၤကညီအသိးဒီး ပှၤတဲဝဲဒၣ်ကန့ၣ်ဒီး ပကနၣ်တမုာ်က့ဘၣ်. မၤသးဒ်သိးဒီး ပှၤကညီလၢ BGF တဖုန့ၣ်ဒီး မၤသးဒ်သိးဒီး ပကတဲတ့ၢ်မးလၢကဟုကယာ်ဃာ်ပှၤမၤတၢ်ကမၣ်, အိၣ်သူအိၣ်ပှိၤပှၤမၤတၢ်ကမၣ်, ပာ်ဘံၣ်ပာ်ဘၢပှၤမၤတၢ်ကမၣ်, ဒ်န့ၣ်အသိးဒီး ပကနၣ်တဘၣ်က့ဘၣ်. ကနၣ်တဘၣ်က့ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢပသုးခိၣ်ဆံၣ်သူးဒုးကဘၣ် ဟဲထီၣ်တဲလီၤတၢ်တမံၤမံၤ အခီပညီဒီးဟးဃုကွၢ်, မ့ၢ်ထံၣ်တထံၣ် မ့ၢ်တထံၣ်ဘၣ်ဒီးတဲလၢတထံၣ်ဘၣ်, လၢပဟးဃုကွၢ်ဝံၤလံ, ဒ်သိးဒီးသုဆိကမိၣ်လၢကအိၣ်လၢပထံပကီၢ် အိၣ်လၢပတၢ်ပၢအပူၤအသိးန့ၣ် ပဃုန့ၢ်သုဝံၤလံ, ပဃုတဘၣ်ဘၣ်. မ့တမ့ၢ်ဘၣ်ဃီဒီး ခါခါအံၤဒီးပဖီၣ်န့ၢ်သုချုးလံ. အခီပညီန့ၣ် အဲၣ်ဒိးလၢကဟဲပာ်ဖျါထီၣ်တၢ်တမံၤမံၤ, ဘၣ်မနုၤအဃိသတးလဲၣ် ပမ့ၢ်တတဲတၢ်နီတမံၤဘၣ်န့ၣ် ပှၤပာ်ဒ့ၣ်ပာ်ကမၣ်ပှၤလီၤ. ဒ်သိးဒီးယိၤတၢ်ကစီၣ်ကွဲးဝဲဒၣ်န့ၣ်လီၤ. ပာ်ဒ့ၣ်ပာ်ကမၣ်ဝဲဒၣ်ဒ်န့ၣ်အသိးန့ၣ်လီၤ. ဒီးတဲဝဲဒၣ် ဖဲတၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဝံၤအလီၢ်ခံဘျီန့ၣ် ပၢၤကီၢ်လၢမဲၢ်ဆီးန့ၣ် ဘၣ်တၢ်သုးဝဲဒၣ်အလီၢ်န့ၣ် ဘၣ်ဟဲမၤစၢၤတၢ်လၢ ဘီကီးဝ့ၢ်ပူၤ ခဲလၢာ်န့ၣ်ဃုဂၤ, ဒီးဖဲပှၤပျီဝဲဒၣ် အဝဲပၢၤကီၢ်လၢမဲၢ်ဆီးဝံၤအလီၢ်ခံန့ၣ်ဒီး တဲဝဲဒၣ်ဖဲလါထီၣ် 1 သီဖဲမဟါတနံၤန့ၣ်, 1 သီ 11 2018 န့ၣ် ပၢၤကီၢ်လၢဝ့ၢ်မဲၢ်ဆီးသ့ၣ်တဖၣ်န့ၣ် လူၤဃုဖီၣ်ဝဲဒၣ် ပှၤကီၢ်ပယီၤဖိလၢအအိၣ်လၢ ပှၢ်ပူၤဧါ လၢအိၣ်လၢထံဆၢကီၢ်ဆၢ အိၣ်လၢဒဲပူၤဧါ အိၣ်လၢသဝီပူၤဧါ အိၣ်လၢပှၤကျိာ်ပူၤဧါ အိၣ်လၢပှၤမတၤဒုပူၤလဲၣ်သ့ၣ်တဖၣ်န့ၣ် လဲၤဝဲလီၤလူၤဖီၣ်ဝဲဒၣ်တကုဘၣ်လီၤယၤ. ဒီးယသကိးတဲယၤတဲဝဲ သးထံၣ်လၢတၢ်တတီၤညါအံၤ မၤသးယ့ဘူၣ်ယ့သးပၢၤကီၢ်သ့ၣ်တဖၣ်တလ့ၣ်လၢၤရးမး တဲဝဲ. ယဆိကမိၣ်သးဘၣ်ဒီးကမ့ၢ်တၢ်ဂ့ၢ်တခါအံၤလီၤ. လူၤဖီၣ်ဝဲဒၣ်တရူးခံဂၤန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်တထံၣ်ဝဲဒၣ်လၢယိၤကီၢ်ပူၤဘၣ်, ဒီးလဲၤဖီၣ်ချုးဝဲဒၣ်လၢပှၤကီၢ်ပယီၤလၢအအိၣ်လၢယိၤကီၢ်လၢအလံာ်အုၣ်သးတအိၣ်နီတမံၤဘၣ်န့ၣ် 321 ဂၤ တဲဝဲဒၣ်. 321 ဂၤ, ဒီးတၢ်လီၢ်လၢပှၤလဲၤဃိအသုဝဲ ပှၤလဲၤဖီၣ်အသုဝဲသ့ၣ်တဖၣ်ချုးန့ၣ် တဲဝဲ တၢ်လီၢ်ဘၣ်တတီၤန့ၣ် ဘၣ်တၢ်သူၣ်ထီၣ်စ့ၢ်ကီးဒီးဟံၣ်, ဟံၣ်န့ၣ်မၤသးဒ်သိးဒီးဟံၣ်လၢဘၣ်တၢ်ပျဲငါလီၤအီၤ တဲဝဲ. ဒၢးဖိဒဲဖိကၠီသ့ၣ်တဖၣ်န့ၣ် ဘၣ်တၢ်ပျဲငါလီၤ, ဒီးတကးဒံးစ့ၢ်ကီးဘၣ် တဲဝဲဒၣ်အိၣ်စ့ၢ်ကီးဒီးတၢ်ဘူၣ်တၢ်ဘါအလီၢ် လၢတဒိးန့ၢ်ဘၣ်တၢ်ခွဲးတၢ်ယာ်လၢတၢ်ကဘၣ်ဒုးအိၣ်ထီၣ်အီၤသ့န့ၣ်လီၤ. အဃိသတးဒီးန့ၣ် ပကီၢ်သ့ၣ်တဖၣ်န့ၣ် ဘၣ်ဒီးကမၤက့ၤဝဲဒၣ်ဒ်လဲၣ်ပတဲတဘၣ်ဘၣ်, အဝဲဒၣ်န့ၣ် ကဘၣ်ပံးက့ၤဝဲဒၣ်လီၤ လၢယတၢ်ဆိကမိၣ်မ့ၢ်နီၤ. အဝဲန့ၣ်မ့ၢ်တၢ်ဂ့ၢ်လၢအပိာ်ထွဲထီၣ်သးတခါ, ဒီးတၢ်ကစီၣ်ဆူအမဲာ်ညါတခါကဒီးန့ၣ် ဘၣ်ဃးဒီး Rohingya အဂ့ၢ်, ဖဲလါထီၣ် 30 လါဖဲမဟါတဘ့ၣ် 31, 2018, အူမ့ၣ်သူ အဝဲဒၣ်မ့ၢ်ဝဲဒၣ်ပယီၤပဒိၣ်လၢဘၣ်ဃးဒီးထံချၢကီၢ်ချၢတကပၤ, အဝဲဒၣ် လဲၤကတိၤသကိးတၢ်ဒီး အဝဲ Bangladesh အပှၤဘၣ်မူဘၣ်ဒါသ့ၣ်တဖၣ်ဖဲဝ့ၢ်ကီးဝဲဒၣ်လၢ Dhaka, ဒီးစံးဝဲဒၣ်လၢပယီၤပဒိၣ်န့ၣ် အဝဲဒၣ်မၤကွၢ်ဝဲဒၣ် ပှၤ Rohingya သ့ၣ်တဖၣ်န့ၣ် အလံာ်အလဲၢ်အတၢ်အုၣ်သး ယိၤတဲဝဲဒၣ်လၢ พิสูจน์สัญชาติ မ့ၢ်နီၤ, မၤကွၢ်ဝဲဒၣ်ဝံၤလံအဂၤ 5000 တဲဝဲ ဝံၤဘျီန့ၣ် တဲဝဲဒၣ်ကတူၢ်လိာ်က့ၤဆိပာ်စၢၤဝဲဒၣ်လၢကဟဲက့ၤနုာ်လၢလၢကီၢ်ပယီၤန့ၣ် ဆိပာ်စၢၤန့ၣ် အဂၤ 2000, အဂၤ 2000 ကတူၢ်လိာ်ဝဲဒၣ်ဖဲလါတဘ့ၣ်ညါအံၤ လါ November ဖးဖီန့ၣ်လီၤ တဲဝဲ. ဝံၤအလီၢ်ခံန့ၣ် ဒီးဖဲ 31, 12, 2018 အူမ့ၣ်သူတဂၤလီၤလီၤန့ၣ် အဝဲဒၣ်လဲၤအိၣ်သကိးဝဲဒၣ်ပှၤ Rohingya သ့ၣ်တဖၣ်န့ၣ်လၢ Bangladesh အကီၢ်လၢဒဲကဝီၤပူၤလၢအသုဝဲသ့ၣ်တဖၣ်လဲၤအိၣ်ကဒုဝဲဒၣ်အလီၢ်န့ၣ်လီၤ. ဘၣ်ဆၣ်နာ်က့ဒီးတကွဲးဝဲဒၣ်ဘၣ်နီၤ, မ့ၢ်လဲၤအိၣ်သကိးဝဲဒၣ်ဆၢကတီၢ်ခါန့ၣ် မ့ၢ်လဲၤကတိၤမနုၤအဂ့ၢ်လဲၣ်, လဲၤကတိၤတၢ်ဒီးမတၤဒု ဒီးပှၤ Rohingya သ့ၣ်တဖၣ်န့ၣ် ကတိၤဝဲဒၣ်ဒ်လဲၣ် အဝဲန့ၣ်တၢ်ကစီၣ်တပာ်ဖျါဝဲဒၣ်ဘၣ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ပိာ်ထွဲထီၣ်သးခံတခါ ဒီး Rohingya အဂ့ၢ်လၢကဘၣ်တၢ်တူၢ်လိာ်ကဒါက့ၤအီၤ လၢကီၢ်ပယီၤတခါ မ့ၢ်တၢ်ကစီၣ်ထဲခံခါအံၤန့ၣ်လီၤ. တဟါညါအံၤ တၢ်ဘျုးလီၤ.